ဆိၣ်ဂ့ၤကဒီးစံးဘျုးဘၣ်ကစၢ်ယွၤ လၢပှၤမူပှၤဂဲၤပှၤ ဟ့ၣ်ပှၤတၢ်ဆၢကတီၢ်အံၤ လၢကမၤလိကစၢ်ယွၤကလုၢ်ကထါ လၢမ့ၢ်အိၣ်ဘှံးနံၤတၢ်မၤလိန့ၣ်လီၤ. ဒ်သိးပကနၢ်ပၢၢ်အဂီၢ် စရီဖိဘၣ်သ့ၣ်တဖၣ် ကိးလၢမူခိၣ်ဘၣ် စံးဘျုးကစၢ်ဆိၣ်ဂ့ၤသးသမူလီၤ. ပျၢ်လီၤသမူ မၤတ့ၢ်ဝဲလၢနၢ်ပၢၢ်ကစၢ်ကလုၢ်ကထါလၢမၤလိ ဆိၣ်ဂ့ၤဘၣ်သရၣ်သမါလၢကနီၤလီၤကစၢ်ကလုၢ်ကထါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဃ့တၢ်ခဲလၢာ်ခရံာ်ပမူခိၣ် အၤမ့ၣ်. မ့ၢ်ကတၢ်မၤလိတၢန့ၣ် ဘၣ်ဃးဝဲဒၣ်ဒီး တၢ်ဒုးတၢ်ယၤဟဲထီၣ်ကဲထီၣ်သးခီၣ်ထံးခီၣ်ဘိ, တၢ်ဒုးတၢ်ယၤဟဲထီၣ်ကဲထီၣ်သးခီၣ်ထံးခီၣ်ဘိန့ၣ် ဟဲထီၣ်လၢမူခိၣ်လီၤ. ကစၢ်ယွၤတ့လီၤဝဲဒၣ်တၢ်ဘၣ်တ့ခဲလၢာ်န့ၣ် ဟ့ၣ်လီၤဝဲဒၣ်တၢ်အိၣ်ဒီးတၢ်ဃုထၢလီၤ. တၢ်ဃုထၢတဘျ့လီၤ. မူခိၣ်ကလူးစ့ၢ်ကီး ကစၢ်ယွၤတ့လီၤဝဲသ့ၣ်, ကစၢ်ယွၤဟ့ၣ်လီၤတၢ်ဃုထၢတဘျ့, ဒီးပှၤကညီ ကစၢ်ယွၤတ့လီၤ ကစၢ်ယွၤဟ့ၣ်လီၤတၢ်ဃုထၢတဘျ့လၢကအဲၣ်ယွၤန့ၣ်လီၤ. ဒီးကစၢ်ယွၤမ့ၢ်တ့လီၤစက်ရုပ်သ့ၣ်, နာ်က့သ့ၣ်ကစၢ်ယွၤတ့လီၤဘၣ်. ဒီးကစၢ်ယွၤန့ၣ်အဲၣ်ဒိးဝဲဒၣ်လၢပှၤကအဲၣ်အီၤလီၤ. ပှၤမ့ၢ်ဃုထၢလၢအဲၣ်အီၤဒီး အဝဲဒၣ် အဝဲကအဲၣ်ဝဲဒၣ်လီၤ. အဃိန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်မၤလိတၢ, မ့ၢ်တၢ်မၤလိခံအီၤန့ၣ် တၢ်ဟးဂူာ်ဟးဂီၤ, ဝ့ၢ်ယရူၤၡလ့ၣ်တၢ်ဟးဂူာ်ဟးဂီၤအိၣ်ထီၣ်ဝဲဒၣ်လီၤ. ဒီးခီဖျိဝ့ၢ်ယရူၤၡလ့ၣ်တၢ်ဟးဂူာ်ဟးဂီၤန့ၣ် တၢ်သံတၢ်ပှၢ်သ့ၣ်တဖၣ်အါဒိၣ်မး, ဒီးခီဖျိတၢ်သံတၢ်ပှၢ်တၢ်ဂၤသွံၣ်ဂၤဆှီအိၣ်အါဝဲအဃိန့ၣ် တၢ်သံကွၢ်အိၣ်ထီၣ်မး. ကစၢ်ယွၤမ့မ့ၢ်တၢ်အဲၣ်တၢ်ကွံန့ၣ် ဘၣ်မနုၤအဃိတၢ်သ့ၣ်တဖၣ်အံၤ ဘၣ်အိၣ်ထီၣ်လဲၣ်. တၢ်သံကွၢ်အိၣ်ထီၣ်ဝဲဒၣ်လၢပှၤလၢ ဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်ကဒီးတၢ်မၤလိခံန့ၣ်ဒီး ကစၢ်ယွၤဂုာ်ကျဲးစၢးအဂ့ၤကတၢၢ် ဒ်သိးပှၤဟီၣ်ခိၣ်ဖိကထူၣ်ဖျဲးကပူၤဖျဲး ဒီးတၢ်သံတၢ်ပှၢ်သ့ၣ်တဖၣ်လီၤ. သနာ်က့သ့ၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တအဲၣ်ဒိးဃုထၢကစၢ်ယွၤဘၣ်, တအဲၣ်ဒိးတူၢ်လိာ်ကစၢ်ယွၤဘၣ်. သနာ်က့ အဲၣ်ဒိးဃုထၢဝဲမုၣ်ကီၤလံၢ် ဒိၣ်န့ၢ်ဒံးကစၢ်ခရံာ်အဃိန့ၣ်ဒီး တၢ်သ့ၣ်တဖၣ်န့ၣ်ဘၣ်တူၢ်ဘၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ကဒါက့ၤလၢတနွံညါအံၤတၢ်မၤလိန့ၣ် တဲဝဲဒၣ် တၢ်ကပီၤထီၣ်လၢတၢ်ခံးကျါအပူၤ. အဃိန့ၣ် ဒ်သိးဒီးကစၢ်ယွၤကလုၢ်ကထါန့ၣ် ပှၤတသ့ၣ်ညါဘၣ်ဝဲန့ၣ် မုၣ်ကီၤလံၢ်ဂုာ်ကျဲးစၢးအကလုာ်ကလုာ် ဂုာ်ကျဲးစၢးဝဲလၢညါန့ၣ် ဒုးအိၣ်ထီၣ်ဝဲတၢ်သံတၢ်ပှၢ် တၢ်ဒုးတၢ်ယၤ မၤဟးဂီၤဝဲဒၣ်လီၤ. လၢကစၢ်ယွၤကလုၢ်ကထါလီၤန့ၣ် ပှၤသံဝဲဒၣ်အကလုာ်ကလုာ်လီၤ. သနာ်က့သ့ၣ် ပှၤသံဒံးအါ, ဒီးပှၤစူၢ်က့ၤနာ်က့ၤတၢ်ဖိန့ၣ်ဒံးအါလီၤ. နမ့မ့ၢ်မုၣ်ကီၤလံၢ်န့ၣ် နတၢ်ရဲၣ်တၢ်ကျဲၤတၢတခါမ့ၢ်တန့ၢ်ဘၣ်န့ၣ် တၢ်ရဲၣ်တၢ်ကျဲၤခံန့ၣ် နကမၤဒ်လဲၣ်. မၤသံလီၤတူာ်ဘၣ်. အဃိန့ၣ် မုၣ်ကီၤလံၢ်ဆီတလဲက့ၤ တၢ်ရဲၣ်တၢ်ကျဲၤဒ်လဲၣ်. ဒီးတနွံညါအံၤန့ၣ် မ့ၢ်ဝဲဒၣ် တၢ်မၤလိလၢမုၣ်ကီၤလံၢ်သူဝဲဒၣ် လၢကျဲအဂၤတဘိလၢကထီဒါကမၤဟးဂီၤဝဲဒၣ်ယွၤအဖိယွၤလံၤသ့ၣ်တဖၣ်န့ၣ်လီၤ. တၢ်မၤလိသၢ တၢ်ကလုၢ်ထူန့ၣ် တဲဝဲဒၣ် မၤသးဒ်န့ၣ်ဒီး ယ့ၣ်ၡူးစံးဘၣ်အီၤ, တၢ်ကပီၤအိၣ်ဒီးသုတစိၢ်လီၤ. တၢ်ကပီၤအံၤအိၣ်ဝဲအဖၢမုၢ်န့ၣ် ဒ်သိးတၢ်သုတခံးန့ၢ်သုတဂ့ၤဒီး ဟးတၢ်တက့ၢ်. ဒီးပှၤဟးတၢ်လၢတၢ်ခံးကျါန့ၣ် မ့ၢ်အလဲၤဆူလဲၣ်ဆူလဲၣ်န့ၣ် တသ့ၣ်ညါဘၣ်ဝဲဘၣ်. ယိၤဟၣ်အခိၣ် 12 ဆၢဖိ 35 န့ၣ်လီၤ. မ့မ့ၢ်မုၢ်ခီၣ်ထံးနံၤတနံၤန့ၣ် အခိၣ်တီမ့ၢ်တၢ်မၤဃူလိာ်ဖိးလိာ်တၢ်, မုၣ်ကီၤလံၢ်အတၢ်ကူၣ်ပာ်လၢကလီန့ၢ်တၢ်. မုၣ်ကီၤလံၢ်အတၢ်ကူၣ်တၢန့ၣ် တၢ်မၤသံမၤဝီဒီးကဲထီၣ်ဘၣ်, တလီၤတူာ်ဘၣ်, ယွၤဖိယွၤလံၤသ့ၣ်တဖၣ်န့ၣ် ကျဲခံခါတခါန့ၣ် သူဝဲဒၣ်ကျဲန့ၣ် တၢ်မၤဃူလိာ်ဖိးလိာ်တၢ် အခီပညီမနုၤလဲၣ်. ဒီးလံာ်စီဆှံဆၢလၢပထံၣ်ဘၣ်န့ၣ် ယိၤဟၣ်အခိၣ် 14 ဆၢဖိ 6 န့ၣ် ကစၢ်ခရံာ်တဲဝဲဒၣ် ယဲဒၣ်အံၤမ့ၢ်ကျဲ, တၢ်မ့ၢ်တၢ်တီ ဒီးတၢ်မူလီၤ. ဟီၣ်ခိၣ်ချၢ ပှၤလၢကပူၤဖျဲးဒီးတၢ်လံၣ်တၢ်လီန့ၣ် မ့ၢ်ဝဲဒၣ် ဘၣ်ပိာ်ဝဲဒၣ်ကစၢ်ခရံာ်အကျဲန့ၣ်လီၤ. ဒီးကစၢ်ခရံာ်အကျဲန့ၣ် မ့ၢ်ဒၣ်တၢ်မ့ၢ်တၢ်တီလီၤ. ဒီးကစၢ်ခရံာ်အကျဲ ပှၤလၢအပိာ်သ့ၣ်တဖၣ်န့ၣ် ကန့ၢ်ဘၣ်တၢ်မူထူယိာ်လီၤ. အဝဲန့ၣ်ကျဲအိၣ်တဘိလီၤ. ကျဲတအိၣ်ခံဘိဘၣ်, တၢ်မူထူယိာ်အကျဲန့ၣ် သနာ်က့သ့ၣ်န့ၣ် စုဃီဖဲန့ၣ် တၢ်သိၣ်ကမၣ်သီကမၣ်န့ၣ် အိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်ပာ်ဖဲယိၤဟၣ်အခိၣ် 8 ဆၢဖိ 44 န့ၣ် မုၣ်ကီၤလံၢ်န့ၣ် မ့ၢ်ဝဲဒၣ် ပှၤလံၣ်တၢ်လီတၢ်တဂၤ ဒီးတၢ်လံၣ်တၢ်လီအပၢ်. မုၣ်ကီၤလံၢ်န့ၣ် မ့ၢ်တၢ်လံၣ်တၢ်လီအပၢ်လၢပျၢၤလံၤလံၤန့ၣ် မ့ၢ်မၤသံပှၤကညီလီၤ. အဝဲန့ၣ်မုၣ်ကီၤလံၢ်. အဃိန့ၣ် တၢ်မ့ၢ်တၢ်တီအိၣ်အသိးန့ၣ် တၢ်လံၣ်တၢ်လီန့ၣ် အိၣ်ထီၣ်ဝဲဒၣ်လီၤ. ဒီးအဃိန့ၣ်ဒီး တၢ်မ့ၢ်တၢ်တီ ဒီးတၢ်လံၣ်တၢ်လီန့ၣ် ပကထိၣ်သတြီၤကသ့အဂီၢ်န့ၣ် အကျဲန့ၣ်မ့ၢ်မနုၤလဲၣ်. အဃိန့ၣ် ပကသ့ၣ်ညါတၢ်လံၣ်တၢ်လီအဂီၢ်န့ၣ် တၢ်မ့ၢ်တၢ်တီန့ၣ် ပဘၣ်သ့ၣ်ညါဆိ. ပမ့ၢ်တသ့ၣ်ညါဆိတၢ်မ့ၢ်တၢ်တီဘၣ်ဒီး တၢ်လံၣ်တၢ်လီန့ၣ် ပတသ့ၣ်ညါဘၣ်. ပမၤတၢ်အံၤတဘၣ်ဘၣ်, ပတသ့ၣ်ညါ ဒီးပမၤဘၣ်လီၤ. အဃိန့ၣ် ပကဘၣ်သ့ၣ်ညါဆိတၢ်မ့ၢ်တၢ်တီလီၤ. ပမ့ၢ်ဖးဖဲကတိၤဒိခိၣ် 23 အဆၢဖိ 23 န့ၣ် ပှ့ၤက့ၤတၢ်မ့ၢ်တၢ်တီ, ဘၣ်ပှ့ၤက့ၤတၢ်မ့ၢ်တၢ်တီ. ယိၤဟၣ်အခိၣ် 17:17 တဲဝဲဒၣ်, မၤစီဆှံအီၤလၢ နတၢ်မ့ၢ်တၢ်တီန့ၣ် နကလုၢ်ကထါမ့ၢ်တၢ်မ့ၢ်တၢ်တီလီၤ. တၢ်လၢကစၢ်ယွၤကလုၢ်ကထါန့ၣ် မ့ၢ်တၢ်မ့ၢ်တၢ်တီလီၤ. ယိၤဟၣ်ခိၣ် 8 အဆၢ 22 န့ၣ် တၢ်မ့ၢ်တၢ်တီန့ၣ် ကဒုးထူၣ်ဖျဲးပှၤ. ဒ်သိးပကပဲာ်ဖးနီၤဖးဝဲဒၣ် တၢ်လံၣ်တၢ်လီသ့န့ၣ် ပဘၣ်သ့ၣ်ညါတၢ်မ့ၢ်တၢ်တီ လၢမ့ၢ်ကစၢ်ယွၤကလုၢ်ကထါန့ၣ်လီၤ. အဃိန့ၣ် မ်ပကဖးအါထီၣ် မၤလိအါထီၣ် မၤလိဒိၣ်ထီၣ်ယိာ်ထီၣ်ဝဲဒၣ်ကစၢ်ယွၤကလုၢ်ကထါ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. မ့ၢ်ကွၢ်လၢမုၣ်ကီၤလံၢ်အတၢ်လံၣ်တၢ်လီလၢညါအီၤန့ၣ် တမ့ၢ်တၢ် ဒီးကစၢ်ယွၤကလုၢ်ကထါန့ၣ် တမ့ၢ်တၢ်လီၤဆီဒိၣ်ဒိၣ်ဘၣ်. ကစၢ်ယွၤတဲ သံဒီးနကသံလီၤ. မုၣ်ကီၤလံၢ်က့ၤဆီတလဲက့ၤတကဲလီၤ. သံဒီးနတသံဘၣ်. တကဲဖိန့ၣ်ဒီး ပှၤကညီန့ၣ် ဘၣ်တၢ်လံၣ်တၢ်လီလီၤ. အဃိန့ၣ် ကစၢ်ယွၤကလုၢ်ကထါန့ၣ် ပကနာ်အီၤ ဒိၣ်ထီၣ်ယိာ်ထီၣ်အဂီၢ်န့ၣ်ဒီး ပလိၣ်ဘၣ်ဝဲဒၣ် တၢ်ရ့လိာ်သးဒီးကစၢ်ယွၤ. ပမ့ၢ်သ့ၣ်ညါကစၢ်ယ့ၣ်ၡူးခရံာ်နီၢ်ကီၢ်မး ပတၢ်နာ်န့ၣ်ကဆူၣ်ထီၣ် ဒိၣ်ထီၣ် ဒီးပကသ့ၣ်ညါပဲာ်ဖးနီၤဖးဝဲဒၣ်တၢ်လံၣ်တၢ်လီသ့ၣ်တဖၣ်န့ၣ်လီၤ. မုၣ်ကီၤလံၢ်န့ၣ် သူဝဲဒၣ်ပှၤကညီလၢကလံၣ်တၢ်လီတၢ်န့ၣ်လီၤ. အဃိန့ၣ် မုၣ်ကီၤလံၢ်သူဝဲဒၣ်ပှၤကညီ လၢကလံၣ်တၢ်လီတၢ်အဂီၢ်, ဒီးတစုခီဖဲန့ၣ်ခီ ကစၢ်ယွၤစ့ၢ်ကီးသူဝဲဒၣ်ပှၤကညီ လၢကလီၣ်ဖျါထီၣ်ဝဲဒၣ် တၢ်လံၣ် မုၣ်ကီၤလံၢ်တၢ်လံၣ်တၢ်လီသ့ၣ်တဖၣ်န့ၣ်လီၤ. ကစၢ်ယွၤအဲၣ်ဒိးသူနၤယၤပှၤသ့ၣ်တဖၣ်လၢ ကလီၣ်ဖျါထီၣ်ဝဲဒၣ်ကစၢ်ယွၤတၢ်မ့ၢ်တၢ်တီ ဒီးကလီၣ်ဖျါစုခီဝဲဒၣ် မုၣ်ကီၤလံၢ်တၢ်လီတၢ်ဝ့ၤသ့ၣ်တဖၣ်န့ၣ်လီၤ. အဃိန့ၣ် မ်ပမၤသကိးတၢ်ဒီးကစၢ်ယွၤ ဒီးမ်ပဟးဆှဲးတၢ်လံၣ်တၢ်လီသ့ၣ်တဖၣ်, ဟးဆှဲးတၢ်မၤဃူမၤဖိးလိာ်သးဒီး တၢ်မ့ၢ်တၢ်တီဒီးတၢ်လံၣ်တၢ်လီသ့ၣ်တဖၣ်ကိးဂၤဒဲးန့ၣ်တက့ၢ်. မ်ပကစံးလၢတၢ်အၢန့ၣ် မ့ၢ်တၢ်အၢတက့ၢ်. မ်ပကစံးလၢတၢ်ဂ့ၤဒီး မ်မ့ၢ်တၢ်ဂ့ၤတက့ၢ်. ဒီးပကဂဲၤဆၢထၢၣ်တရူးလၢတၢ်မ့ၢ်တၢ်တီအပူၤကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးလီၤ. ကဲ ကလံခဲ ပကစးမၤလိ အိၣ်ဘှံးနံၤတၢ်မၤလိမုၢ်ခံနံၤနီၤ ဘၣ်ဃးဒီးထွံၣ်မံၤလၢအအၢသီဝံၤတဒု, ဒီးထွံၣ်မံၤလၢအအၢသီဝံၤတဒု, ထံၣ်နီၤဖဲလံာ်မၤတၢ်ခိၣ် 20, ပကဖးအဆၢဖိ 29 ဒီး 30 ဖဲနီၤ စီၤပီလူးအတၢ်ဟ့ၣ်ပလီၢ်ဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်, ဒီးတၢ်သ့ၣ်တဖၣ်န့ၣ် စီၤပီလူးသ့ၣ်ညါဝဲလၢကကဲထီၣ်သး, ဒီးလၢစီၤပီလူးအဆၢကတီၢ်ဒၣ်လဲာ်န့ၣ် ကဲထီၣ်သးကယီယီလံ. အဃိန့ၣ် စီၤပီလူးသ့ၣ်ညါဝဲနီၤ, မုၢ်တနံၤဖဲအတအိၣ်လၢၤအလီၢ်ခံန့ၣ် တၢ်သ့ၣ်တဖၣ်န့ၣ် ကအါထီၣ်. အဃိန့ၣ် ဒ်ကဲထီၣ်ပှၤကွၢ်တၢ်ဖိတဂၤ တၢ်မၢဖိတဂၤအသိးဒီး အဝဲဘၣ်သးဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤခရံာ်ဖိသ့ၣ်တဖၣ်လၢ ကအိၣ်ဂၢၢ်ကျၢၤ ကအိၣ်တီလိၤတၢ်မ့ၢ်တၢ်တီဖီခိၣ်. ဒီးမ့ၢ်ကွၢ်ဖဲန့ၣ်နီၤ မၤတၢ်ခိၣ် 20 ဆၢဖိ 29 နီၤ, အဂ့ၢ်ဒ်အံၤ, ယသ့ၣ်ညါတၢ်အံၤ, တုၤယလဲၤတၢ်အလီၢ်ခံဒီး ထွံၣ်မံၤဒူ, ထွံၣ်မံၤလၢအအၢသီတဒုန့ၣ် ထွံၣ်မံၤဒူလၢ အတသးလီဘၣ်သိဂီၢ်မုၢ်တဖၣ်န့ၣ် ကဟဲနုာ်လီၤလၢသုကျါလီၤ. ထွံၣ်မံၤဒ်န့ၣ်ကဟဲဒီး ကမၤဟးဂီၤသု, ကမၤအၢမၤသီသု, ဒီးကမၤဆီၣ်တံၢ်မၤသနၢၤသုလီၤ. ဆၢဖိ 30, ဒီးပှၤကဂဲၤဆၢထၢၣ်လၢသုကျါဒၣ်သုဝဲ, ဒီးစံၣ်တဲၤတဲလီၤတၢ်လၢအဒၢက့ၣ်တဖၣ် ဒ်သိးအပျဲၢ်အဘီၣ်ကပိာ်အခံလီၤ. ဒီးစီၤပီလူးဟ့ၣ်ပလီၢ်ဝဲဒၣ်စ့ၢ်ကီးနီၤ, ထွံၣ်မံၤကဟဲဒီးမၤအၢမၤသီသုတကးဒံးဘၣ်န့ၣ်, လၢသုကျါကဒဲကဒဲလီၤန့ၣ် ပှၤတနီၤနီၤန့ၣ် ကဂဲၤဆၢထၢၣ် ဒီးကသိၣ်လိသီလိဝဲဒၣ်တၢ်လၢအက့ၢ်အကိၣ်သ့ၣ်တဖၣ်, တၢ်လၢတဘၣ်ဒီးတၢ်မ့ၢ်တၢ်တီယွၤကလုၢ်ကထါတတီဘၣ်သ့ၣ်တဖၣ်, စီၤပီလူးဟံးဝဲတၢ်ကတိၤ တၢ်လၢအဒၢက့ၣ်သ့ၣ်တဖၣ်, ဒီးဖဲအံၤန့ၣ် ဆၢဖိ 31 န့ၣ် မၤသးဒ်န့ၣ်ဒီး ဆိးသီတက့ၢ်. ခီန့ၣ် ပကဘၣ်ပလီၢ်ပသးလၢတၢ်သ့ၣ်တဖၣ်အံၤ, ဒီးစီၤပီလူးသ့ၣ်ညါဝဲဒၣ်လီၤ တၢ်သ့ၣ်တဖၣ်ကကဲထီၣ်သး, ဘၣ်မနုၤအဃိန့ၣ် တၢ်ဟ့ၣ်ပလီၢ်လၢ တၢ်ချၢတၢ်ဆီၣ်တံၢ်မၤနၢၤ ကအိၣ်ဒၣ်ဝဲ, သနာ်က့န့ၣ် တၢ်လၢအရ့ဒိၣ်လၢပကဘၣ်ပာ်သူၣ်ပာ်သးန့ၣ် လၢတၢ်အိၣ်ဖှိၣ်ပူၤဒၣ်လဲာ်န့ၣ် ပှၤလၢပိာ်လိာ်သး ပှၤလၢကိးလိာ်သးလၢပိာ်ခရံာ်ခံ မၤယွၤတၢ်သ့ၣ်တဖၣ်ဒၣ်လဲာ်န့ၣ် တုၤဒၣ်လဲာ်လၢ ကဂဲၤဆၢထၢၣ် ဒီးကတဲက့ၢ်တဲကိၣ်တၢ်, ဒီးကမၤသဘံၣ်သဘုၣ်ဝဲဒၣ်, ဒီးကမၤကယီကကျီဝဲဒၣ် တၢ်မ့ၢ်တၢ်တီဒီးတၢ်တမ့ၢ်တီသ့ၣ်တဖၣ်, ဒီးပထံၣ်ဘၣ်စ့ၢ်ကီးလၢ 2 သဲစးလနံခိၣ် 2 ဆၢဖိ 9 န့ၣ် လံာ်စီဆှံတဲဝဲဒၣ်နီၤ, ဒီးအဝဲန့ၣ်ဟဲတၢ်န့ၣ် ကမၤအသးဒ်မုၣ်ကီၤလံၢ်အတၢ်မၤတၢ်အသိး, ဒီးကယဲၢ်တၢ်စိတၢ်ကမီၤ, ဒီးတၢ်လီၤလိၢ်လီၤလးကဘျံးကဘျၣ်, ဒီးလၢကယဲၢ်တၢ်လီတၢ်ဝံၤဘၣ်ဃးဒီးတၢ်တတီတလိၤဘၣ် လၢပှၤလၢအကတုၤလၢတၢ်ဟးဂီၤတဖၣ်အကျါလီၤ. အဂ့ၢ်ဒ်အံၤ, တတူၢ်လိာ်ဘၣ်တၢ်အဲၣ်ဒိး တၢ်မ့ၢ်တၢ်တီ ဒ်သိးအကတုၤလၢတၢ်အုၣ်ခီၣ်က့ၤအဂီၢ်ဘၣ်. ဖဲအံၤန့ၣ် ပမ့ၢ်ကွၢ်လၢ ယွၤကလုၢ်ကထါစံးဝဲဒၣ်စီၤပီလူး ဟ့ၣ်ဂံၢ်ဟ့ၣ်ဘါ, စီၤပီလူးဟ့ၣ်ပလီၢ်ဝဲဒၣ်သ့ၣ်တဖၣ်အံၤနီၤ, ပှၤလၢတဘၣ်သးပိာ်ဝဲဒၣ်တၢ်သိၣ်တၢ်သီခံဘၣ်, ပှၤလၢတဘၣ်သးမၤပိာ်ထွဲဝဲဒၣ်ယွၤကလုၢ်ကထါခံဘၣ်သ့ၣ်တဖၣ်န့ၣ် ကဟဲဝဲဒၣ်, ဒီးကလံၣ်ကလီန့ၢ်ဝဲဒၣ်, ဒီးကယီကကျီဝဲဒၣ်ယွၤကလုၢ်ကထါဒီး တမ့ၢ်ယွၤကလုၢ်ကထါဘၣ်သ့ၣ်တဖၣ်, ဒီးကမၤလီၤစၢ်ဝဲဒၣ်ယွၤအတၢ်မ့ၢ်တၢ်တီသ့ၣ်တဖၣ်လီၤ. ယွၤတၢ်မ့ၢ်တၢ်တီ ယွၤမ့ၢ်တဲယဲန့ၣ်ယဲန့ၣ်ယဲန့ၣ်န့ၣ် ပှၤသ့ၣ်တဖၣ်န့ၣ် အဝဲသ့ၣ်ကမၤလီၤစၢ်ဝဲဒၣ်, အါမၤန့ၣ် တဘျီတခီလီၤ တဘၣ်နီတမံၤဘၣ်, အါတဘျီမးတစဲးလီၤ တဘၣ်နီတမံၤဘၣ်, ကယီကယီကယီန့ၣ် တၢ်စူၢ်တၢ်နာ်တၢ်မ့ၢ်တၢ်တီသ့ၣ်တဖၣ်န့ၣ် ကလီၤမၢ်ဝဲဒၣ်က့ၤသ့လီၤ. ဒီးပထံၣ်ဘၣ်ဝဲလၢ ဖဲအဆၢကတီၢ်ဝဲန့ၣ် မၤလိဘၣ်အသိးန့ၣ် ပှၤခရံာ်ဖိလၢပှၤခရံာ်ဖိသ့ၣ်တဖၣ်န့ၣ် ဘၣ်တၢ်မၤအၢမၤသီ ဘၣ်တၢ်မၤသံအီၤနီၤ, ဘၣ်တၢ်ဒွဲၣ်အူအီၣ်မ့ၢ်ဂ့ၤ ဘၣ်တၢ်မၤသံတၢ်ပှၢ်လၢဃိာ်မ့ၢ်ဂ့ၤနီၤ အိၣ်ဝဲကလုာ်ကလုာ်လီၤ. ဒီးအဝဲသ့ၣ်သးတလီၤစၢ်ဘၣ်. သနာ်က့နီၤ ဖဲတၢ်မၤဘံဘူကၠီၤသၢဝဲဒၣ်ယွၤကလုၢ်ကထါအဆၢကတီၢ်လီၤနီၤ, တၢ်စူၢ်တၢ်နာ်သ့ၣ်တဖၣ်န့ၣ် လဲၤကဒံကဒါဝဲဒၣ်ဒီးခရံာ်ဖိသ့ၣ်တဖၣ်န့ၣ်နီၤ, အါထီၣ်ဝဲဒၣ်ဒီး လီၤမုၢ်လီၤဖးဝဲဒၣ်ဒိၣ်ထီၣ်လီၤ. ဒီးပထံၣ်ဘၣ်ဖဲအံၤနီၤ တၢ်ဒ်သိးဒီးတၢ်မၤက့ၣ်မၤကိၢ်ဝဲဒၣ်လံာ်စီဆှံကလုၢ်ကထါ ဒ်သိးဒီးတၢ်ဘါထီၣ်တၢ်ဃ့ဘါထုကဖၣ်လၢနီၤ ပှၤစီဆှံလၢအသံသ့ၣ်တဖၣ်မ့ၢ်ဂ့ၤနီၤ, လံာ်စီဆှံတဟံၣ်ဂံၢ်ဘါဘၣ်. ဒီးဘၣ်ဃးဒီးအိၣ်ဘှံးနံၤမ့ၢ်ဂ့ၤနီၤ, ယွၤမုၢ်နွံနံၤလၢအိၣ်ဘှံးနံၤ ကဲထီၣ်က့ၤလၢနီၤ မုၢ်ခီၣ်ထံးနံၤလၢအိၣ်ဘှံးနံၤလၢ တၢ်ပာ်စီဆှံဝဲဒၣ် တၢ်ပာ်ဒိၣ်ပာ်ထီဝဲဒၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲကဆၢတမူထီၣ်က့ၤ လၢတၢ်ကဘၣ်ပိာ်ထွဲဝဲဒၣ် ယွၤအမုၢ်နွံနံၤလၢအိၣ်ဘှံးနံၤလၢလံာ်စီဆှံပူၤ ပာ်လီၤန့ၢ်ဝဲဟီန့ၣ် တအိၣ်လၢၤစ့ၢ်ကီးဘၣ်. ဒီးဘၣ်တၢ်မၤဘံဘူကၠီၤသၢဝဲဒၣ် ဒီးဘၣ်တၢ်မၤက့ၣ်မၤကိၢ်ဝဲဒၣ် ယီၢ်ကျဲကျီသးလီၤ. အဃိနီၤ ပကဘၣ်ပာ်သူၣ်ပာ်သး လၢပဆၢကတီၢ်နၣ်ရံၣ်ခါအံၤန့ၣ်နီၤ, တၢ်လၢယီၢ်ကျဲကျီဝဲဒၣ်ဒီး တၢ်မ့ၢ်တၢ်တီန့ၣ် အိၣ်ဒံးမတၤသ့ၣ်တဖၣ်လဲၣ်. အဃိပကဆၢထၢၣ်လၢ ယွၤတၢ်မ့ၢ်တၢ်တီဂၢၢ်ကျၢၤ, ပကပာ်ဂၢၢ်ပာ်ကျၢၤတၢ်စူၢ်တၢ်နာ်လၢကစၢ်ကလုၢ်ကထါပူၤ လံာ်စီဆှံမ့ၢ်စံးဝဲ ဒ်န့ၣ်န့ၣ် ပကမၤပိာ်ထွဲအီၤဒ်န့ၣ်, ပသုတယီၢ်ကျဲကျီသးတက့ၢ်. အဃိန့ၣ် လံာ်စီၤပီလူးတဲဝဲဒၣ်နီၤ, ဆိးသီဒီးဘါထုကဖၣ်, ပလီၢ်ပသးတက့ၢ်နီၤ. အဃိမ်ကစၢ်ကဟ့ၣ်ပှၤ တၢ်ဂၢၢ်တၢ်ကျၢၤ တၢ်စူၢ်တၢ်နာ်လၢအဂၢၢ်အကျၢၤလၢအပူၤတက့ၢ်နီၤ. တၢ်ဘျုးလီၤ. မုၢ်သၢနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ ဘၣ်တၢ်အံးက့ၤကွၢ်က့ၤအီၤလၢယွၤအကလုၢ်ကထါ. တၢ်မၤလိအဲၣ်ဒိးဝဲဒၣ်လၢပကထိၣ်သတြီၤလံာ်စီဆှံခံပတီၢ်, ယိၤဟၣ်ခိၣ် 17 ဒီးမၤတၢ်ခိၣ် 20, ဒီးအဟ့ၣ်ပှၤတၢ်သံကွၢ်စ့ၢ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်သ့ၣ်ညါနၢ်ပၢၢ်လၢကစၢ်ခရံာ်ဒီးစီၤပီလူးဟ့ၣ်ပှၤ ဘၣ်ဃးဒီးတၢ်တြီဃာ်ကွံာ်မုၣ်ကီၤလံၢ်အတၢ်လံၣ်တၢ်လီန့ၣ် မ့ၢ်မနုၤလဲၣ်. ပကကွၢ်ဆိ ယိၤဟၣ်ခိၣ် 17 အဆၢဖိ 15 တုၤလၢ 17. ဒ်သိးနကဟံးထီၣ်ကွံာ်အီၤလၢဟီၣ်ခိၣ်န့ၣ် ယတဃ့ဘၣ်. မ့ၢ်လၢနကအံးက့ၤကွၢ်က့ၤအီၤ ဒ်သိးတၢ်အၢတၢ်သီသုတဘၣ်အီၤတဂ့ၤန့ၣ်လီၤ. အဝဲသ့ၣ်တဘၣ်ဃးဒီးဟီၣ်ခိၣ် ဒ်ယတဘၣ်ဃးဘၣ်ဒီးဟီၣ်ခိၣ်အသိးန့ၣ်လီၤ. မၤစီဆှံအီၤလၢနတၢ်မ့ၢ်တၢ်တီတက့ၢ်. နကလုၢ်ကထါန့ၣ် မ့ၢ်တၢ်မ့ၢ်တၢ်တီလီၤ. အဝဲအံၤန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ထုကဖၣ်လၢအပျဲၢ်အဘီၣ်သ့ၣ်တဖၣ်အဂီၢ်န့ၣ်လီၤ. အမ့ၢ်စ့ၢ်ကီးလၢပဝဲဒၣ်နၤယၤသ့ၣ်တဖၣ်အဂီၢ်လီၤ. မၤတၢ်ခိၣ် 20 အဆၢဖိ 32, ဒီးခဲကနံၣ်အံၤ ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်သုလၢယွၤအပူၤ, ဒီးလၢအဘျုးအဖှိၣ်အကလုၢ်ကထါအပူၤ လၢအမၤထီၣ်မၤထီသုဒီးဟ့ၣ်သါသုတၢ်လၢကယဲၢ်ပှၤစီဆှံအကျါသ့လီၤ. ပမ့ၢ်ဘၣ်က့ၤစံးဆၢကဒါအံၤတၢ်မၤလိ အတၢ်စံးဆၢန့ၣ်ကမ့ၢ်ဝဲဒၣ် ယွၤအကလုၢ်ကထါန့ၣ် မၤစီဆှံပှၤသ့, ယွၤအကလုၢ်ကထါန့ၣ် တြီဃာ်ဝဲဒၣ်မုၣ်ကီၤလံၢ်အတၢ်လံၣ်တၢ်လီသ့ဝဲဒၣ်န့ၣ်လီၤ. ဒီးဖဲအံၤန့ၣ် တၢ်မၤလိစံးဝဲဒၣ်ဒ်လဲၣ်ဃီလဲၣ်န့ၣ်, လံာ်စီဆှံအံၤမ့ၢ်တၢ်လီၣ်ဖျါထီၣ်ကစၢ်ယွၤအတၢ်ဘၣ်အသးလၢ အကမၣ်တသ့ဝဲဘၣ်န့ၣ်လီၤ. ဟ့ၣ်လီၤမူခိၣ်ဘီမုၢ်အတၢ်ကူၣ်ထီၣ်ဖးလီၤလၢ ပှၤကညီအတၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. ပမ့ၢ်ကွၢ်ဃီၤဖဲ 2 တံၤမသ့း ခိၣ် 3 ဆၢဖိ 16 န့ၣ် လံာ်စီဆှံစံးဝဲဒၣ်ဒ်လဲၣ်ဃီလဲၣ်န့ၣ်, ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဒီးဂ့ၤလၢသိၣ်တၢ်သီတၢ်အဂီၢ်, လၢသိၣ်ဃီၣ်တၢ်အဂီၢ်, လၢဃၣ်လိာ်တၢ်အဂီၢ်, လၢသိၣ်လိနဲၣ်လိတၢ်လၢတၢ်တီတၢ်လိၤအပူၤအဂီၢ်အဃိန့ၣ်လီၤ. လၢတၢ်န့ၣ်အဃိန့ၣ်ဒီး တၢ်မၤလိစံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်အဝဲအံၤ ကယဲၢ်တၢ်ကွဲးသးခဲလၢာ်န့ၣ် ယွၤထိၣ်ဂဲၤအီၤလၢတၢ်စိတၢ်ကမီၤလီၤ. တမ့ၢ်ထဲတၢ်ကွဲးတနီၤဧိၤဘၣ်. မ့တမ့ၢ်တၢ်ကွဲးတနီၤန့ၣ် ယွၤထိၣ်ဂဲၤအသးအါန့ၢ်ဒံးအဂၤတဖၣ်န့ၣ်ဘၣ်. လံာ်စီဆှံဒီတဘ့ၣ်ညါ ကဘၣ်တူၢ်လိာ်အီၤလၢအမ့ၢ်ယွၤအကလုၢ်ကထါန့ၣ်လီၤ. မ့တမ့ၢ်ဘၣ်ဒီး တၢ်ကအိးထီၣ်အကျဲလၢတၢ်လံၣ်တၢ်လီအဂီၢ်န့ၣ်လီၤ. ပမ့ၢ်ကွၢ်မုၢ်မဆါတနံၤညါအံၤန့ၣ် ပှၤတနီၤနီၤန့ၣ် တဲဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်လၢလံာ်စီဆှံအံၤန့ၣ် အိၣ်ဟဲလၢပှၤကညီလီၤ, တအိၣ်ဟဲလၢယွၤအအိၣ်ဘၣ်. ကွၢ်ကဒါက့ၤပှၤကွဲးလံာ်စီဆှံသ့ၣ်တဖၣ်အံၤန့ၣ် စီၤလိၤစီၤပၤ, ပှၤကွၢ်သိဖိ, ပှၤမၤညၣ်ဖိ, ပှၤကွဲးထါဖိ, ပှၤလုၢ်တၢ်ဒိၣ်ဒီး ပှၤလၢခိၣ်နၢ်လၢအဘၣ်ဃးလၢနီၢ်သးတကပၤ စံးတၢ်န့ၣ် ဒ်သိးဝံသ့ၣ်တဖၣ်မ့ၢ်နီၤ. ခီဖျိလၢအဝဲသ့ၣ်အိၣ်မူတ့ၢ်လၢ အနံၣ်လၢအကယၤကယၤသ့ၣ်တဖၣ်အဃိန့ၣ်ဒီး အတၢ်ကွဲးသ့ၣ်တဖၣ် အတၢ်ထံၣ်သ့ၣ်တဖၣ်အံၤန့ၣ် ကဲဝဲဒၣ်တၢ်လီၢ်လံၤ, ပသူအီၤလၢမုၢ်မဆါတနံၤညါတသ့ဘၣ်. ဒီးဖဲအံၤန့ၣ် တၢ်မၤလိစဲးကွဲးဝဲဒၣ်ဒ်လဲၣ်ဃီလဲၣ်န့ၣ်, လၢတၢ်ခဲလၢာ်အပူၤအံၤ လံာ်စီဆှံမ့ၢ်တအိၣ်ဘၣ်န့ၣ် ပကသ့ၣ်ညါတၢ်အုၣ်က့ၤခီၣ်က့ၤအတၢ်ကူၣ်ပာ်အံၤကသ့ဝဲဒ်လဲၣ်. မ့ၢ်ပကနၢ်ပၢၢ်ဘၣ်ဃးကစၢ်ခရံာ်အတၢ်အိၣ်ဖျဲၣ်အတၢ်အိၣ်မူ အတၢ်သိၣ်လိနဲၣ်လိဒီးအတၢ်ဖံးတၢ်မၤကသ့ဝဲဒ်လဲၣ်. လံာ်စီဆှံမ့ၢ်တအိၣ်ဘၣ်ဒီး ပနၢ်ပၢၢ်ကစၢ်ခရံာ်အတၢ်သံအခီပညီအဒိၣ်အယိာ်, အတၢ်ဂဲၤဆၢထၢၣ်သမူထီၣ်က့ၤအတၢ်လၤတၢ်ကပီၤ, အတၢ်ဃ့သကွံၢ်ကညးတၢ်အစိအကမီၤဒီးအတၢ်ဟဲက့ၤလီၤအဂ့ၢ်အံၤ ကသ့ဝဲဒ်လဲၣ်. တၢ်သ့ၣ်တဖၣ်အံၤ တမ့ၢ်လၢပနၢ်ပၢၢ်ကသ့ဘၣ်, လံာ်စီဆှံမ့ၢ်တအိၣ်ဘၣ်န့ၣ်. ပသ့ၣ်ညါလီၤတၢ်လၢလံာ်စီဆှံန့ၣ် အကဲဝဲဒၣ်ယွၤအတၢ်ရဲၣ်တၢ်ကျဲၤလၢပဝဲဒၣ်နၤယၤသ့ၣ်တဖၣ်အဂီၢ်လီၤ. အကဲဝဲဒၣ်မူခိၣ်အတၢ်ရဲၣ်တၢ်ကျဲၤလၢပှၤဟီၣ်ခိၣ်ဖိသ့ၣ်တဖၣ်ကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်လီၤ. ပမ့ၢ်ကွၢ်ဃီၤဖဲ 2 တံၤမသ့း ခိၣ် 3 ဆၢဖိ 16 န့ၣ် အနဲၣ်ပှၤဒ်လဲၣ်ဃီလဲၣ်န့ၣ် ပကထံၣ်ဘၣ်ဖဲန့ၣ်လီၤ. ဒီးပတဲဒိ ပတူၢ်လိာ်ကစၢ်ယ့ၣ်ၡူးခရံာ်အတၢ်ဟဲလီၤ တူၢ်သံသး အဂဲၤဆၢထၢၣ်သမူထီၣ်က့ၤ ကဟဲကဒါက့ၤ. ဘၣ်ဆၣ်သနာ်က့န့ၣ် ပမ့ၢ်ထုးကွံာ်ဝဲဒၣ် 1 မိၤၡ့ အဆၢဒိၣ် 1 ဒီး 2 န့ၣ် ကျဲသးဒ်လဲၣ်ဃီလဲၣ်. လံာ်စီဆှံတလၢပှဲၤလၢၤဘၣ်. လၢအလီၢ်ခံကတၢၢ်န့ၣ် ပကကွၢ်သကိးလံာ်စီဆှံစှၤအီၤဆၢခိ, တၢ်မၤလိာ်အဲၣ်ဒိးဝဲဒၣ်လၢပကကွၢ်ဃီၤ စံးထီၣ်ပတြၢၤခိၣ် 119 အဆၢဖိ 105, 116, 130, 133 ဒီး 160 မ့ၢ်နီၤ. ဒီးအဟ့ၣ်ပှၤတၢ်သံကွၢ်စ့ၢ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်သ့ၣ်ညါနၢ်ပၢၢ်လၢပှၤကွဲးထါစံးထီၣ်ပတြၢၤဟ့ၣ်ပှၤ ဘၣ်ဃးကစၢ်ယွၤအကလုၢ်ကထါအရ့ဒိၣ်မးလၢတၢ်အုၣ်က့ၤခီၣ်က့ၤအတၢ်ကူၣ်ပာ်အံၤန့ၣ် မ့ၢ်မနုၤလဲၣ်. ပကကွၢ်ဃီၤထဲခံဆၢလီၤမ့ၢ်နီၤ. စံးထီၣ်ပတြၢၤခိၣ် 119 ဆၢဖိ 105, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ပမ့ၢ်ဟးလၢမုၢ်ခံးတၢ်နါကျါ, မ့ၣ်အူဒၢမ့ၢ်တပၣ်ဘၣ်ဒီး ပတထံၣ်ကျဲဘၣ်. ဒီးလၢစံးထီၣ်ပတြၢၤခိၣ် 119 ဆၢဖိ 130, တၢ်အိးထီၣ်နကလုၢ်ကထါန့ၣ် မၤကပီၤထီၣ်တၢ်, ဒီးဒုးနၢ်ပၢၢ်ပှၤလၢအတမၤလိဘၣ်တၢ်ဘၣ်လီၤ. တၢ်အိးထီၣ်ယွၤကလုၢ်ယွၤကထါ ဒုးနၢ်ပၢၢ်ပှၤလၢတၢ်လၢပကြၢးသ့ၣ်ညါသ့ၣ်တဖၣ်, တၢ်လၢအကါဒိၣ်လၢပတၢ်အိၣ်မူပူၤအဂီၢ်သ့ၣ်တဖၣ်န့ၣ်လီၤ. နီၣ်ဂံၢ်လံနီၤ, ခဲပတုၤဃီၤဆူမုၢ်လွံၢ်နံၤတၢ်မၤလိ, ဒီးမုၢ်လွံၢ်နံၤတၢ်မၤလိအခိၣ်တီန့ၣ် တဲဘၣ်ပှၤလၢ တဲဝဲဒၣ် ကစၢ်ယွၤအကလုၢ်အကထါ ဃုာ်ဒီးပှၤကညီအတၢ်ကူၣ်တၢ်ဆး. ဖဲအံၤပထံၣ်သ့ၣ်ညါဘၣ်ဝဲဒၣ်လၢ ယွၤအသးစီဆှံ မၤတၢ်ခီဖျိလၢပသးပူၤ, ဒီးကွဲမုာ်ဃီပှၤအဲၣ်ဒိးဝဲဒၣ်လၢပကမၤလိအါထီၣ်ဝဲဒၣ် ကစၢ်ယွၤအစုတၢ်ဘၣ်တံသ့ၣ်တဖၣ် အလၢအလီၤလိၢ်လီၤလးသ့ၣ်တဖၣ်န့ၣ်လီၤ. ဒီးပသ့ၣ်ညါဘၣ်လၢခီဖျိယွၤအသးစီဆှံအဃိဒီး ပသ့ၣ်ညါနၢ်ပၢၢ်ဘၣ်ဝဲဒၣ်လၢယွၤအတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ဒီးအါစုအါဘျီနီၤ ပကထံၣ်ဘၣ်လၢပှၤလၢအဖျဲး, ပှၤလၢအအိၣ်ဒီးတၢ်ကူၣ်သ့, ပှၤလၢအအိၣ်ဒီးတၢ်လၢ်သ့ၣ်တဖၣ်နီၤ, တဝဲသ့ၣ်န့ၣ် တအဲၣ်ဒိးဝဲဒၣ်လၢအကဒိးန့ၢ်အသးလၢ ယွၤသးစီဆှံမၤစၢၤအဝဲသ့ၣ်ဘၣ်. ဒီးတဝဲသ့ၣ် ဟးဃုသ့ၣ်ညါဒၣ်ဝဲလၢအနီၢ်ကစၢ်ဒၣ်ဝဲ, ဒီးဘၣ်ဃးလၢယွၤတၢ်မ့ၢ်တၢ်တီ, ဒီးလၢ ဘၣ်ဃးလၢကစၢ်ကလုၢ်ကထါသ့ၣ်တဖၣ်န့ၣ် တဝဲသ့ၣ်နၢ်ပၢၢ်ဝဲဒၣ်တသ့ဒိၣ်ဒိၣ်ဘၣ်. ခီဖျိလၢမနုၤလဲၣ်, တဝဲသ့ၣ်တိၤသန့ၤသးလၢ တဝဲသ့ၣ်အတၢ်သ့တၢ်ဘၣ်, ဒီးတၢ်ကူၣ်သ့သ့ၣ်တဖၣ်အဖီခိၣ်အဃိ, ဒီးခီဖျိလၢတပျဲဝဲဒၣ်ယွၤသးစီဆှံမၤစၢၤတဝဲသ့ၣ်အဃိ, ကနၢ်ပၢၢ်ဝဲဒၣ်လံာ်စီဆှံအဂီၢ်, ဒီးယွၤတၢ်ဘၣ်တံသ့ၣ်တဖၣ်န့ၣ် နၢ်ပၢၢ်ဝဲတသ့ဘၣ်. အဃိသတးဒီး တဝဲသ့ၣ်အတၢ်ဃုသ့ၣ်ညါသ့ၣ်တဖၣ်န့ၣ်နီၤ, ဃုသ့ၣ်ညါဝဲလဲလိာ်ကွ့ၢ်ကွ့ၢ်, ဒီးတၢ်သူၣ်မံသးမံလၢတဝဲသ့ၣ်အဂီၢ်စ့ၢ်ကီးမနုၤလဲၣ်, တအိၣ်ဘၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဝဲဒၣ်လၢ နီၢ်နီၢ်ဟီဒုန့ၣ် တမ့ၢ်လၢပှၤကညီအတၢ်ဆိကမိၣ် အတၢ်ကူၣ်သ့ကူၣ်ဘၣ်ဃီတမ့ၢ်ဘၣ်. နီၢ်နီၢ်ဟီဒုန့ၣ် တၢ်လၢအမ့ၢ်တၢ်တခါဟီဒုန့ၣ် လၢယွၤအတၢ်ပာ်ဖျါထီၣ်တခါဟီ, ယွၤအတၢ်ပာ်ဖျါလၢလံာ်စီဆှံပူၤဒ်လဲၣ်, လၢတၢ်တခါန့ၣ် မ့ၢ်တၢ်ရ့ဒိၣ်န့ၣ်လီၤ. ဒီးပကထံၣ်ဘၣ်ဝဲဒၣ်လၢ မုၣ်ကီၤလံၢ် သူဝဲဒၣ်အတၢ်လံၣ်တၢ်လီကျဲတဘိအံၤ, ကျဲအိၣ်အါဘိဘၣ်, ဘၣ်ဆၣ်သနာ်က့လၢအကျါန့ၣ် ကျဲတဘိအံၤပၣ်ဝဲဒၣ်စ့ၢ်ကီးလီၤ. ဒီးမုၣ်ကီၤလံၢ်သူဝဲဒၣ်လၢပှၤကညီလၢ အကူၣ်ဘၣ်ကူၣ်သ့သ့ၣ်တဖၣ်လၢအတနာ်ယွၤဘၣ်သ့ၣ်တဖၣ်, ဒီးခီဖျိလၢတဝဲသ့ၣ်တၢ်ကူၣ်သ့အတၢ်လံၣ်တၢ်လီ ဒီးတဝဲသ့ၣ်အတၢ်စံးတၢ်ကတိၤ, ဒီးပာ်ဖျါဝဲဒၣ်လၢ လံာ်စီဆှံတဘ့ၣ်ကိပူၤနီၤ တမ့ၢ်လၢအမ့ၢ်အတီဘၣ်သ့ၣ်တဖၣ်နီၤ, ဒီးတကးဘၣ်စ့ၢ်ကီးန့ၣ် ကတိၤလွဲန့ၢ်ဝဲဒၣ်လံာ်စီဆှံအတၢ်ကတိၤသ့ၣ်တဖၣ်နီၤ, အါစုအါဘျီန့ၣ် ပှၤအါဂၤန့ၣ်မနုၤလဲၣ်, နာ်ကမၣ်ဝဲဒၣ်သ့န့ၣ်စ့ၢ်ကီးလီၤ. ဒီးပသ့ၣ်ညါဘၣ်လၢ ခီဖျိလၢ တဝဲသ့ၣ်တတူၢ်လိာ်ယွၤသးစီဆှံ မၤစၢၤတဝဲသ့ၣ်ဘၣ်, ဒီးတဝဲသ့ၣ်ဃုသ့ၣ်ညါဒၣ်လၢတဝဲသ့ၣ်ဒၣ်ဝဲ, ဒီးတကးဘၣ်စ့ၢ်ကီးတဝဲသ့ၣ်နာ်န့ၢ်လီၤအသး လၢတၢ်ဂ့ၢ်ဝဲမုၣ်ကီၤလံၢ်သူတဝဲသ့ၣ်ဒ်သိးဒီးမနုၤလဲၣ်, ပှၤဟီၣ်ခိၣ်ဖိသ့ၣ်တဖၣ်အံၤန့ၣ် သုတဖးလၢာ်မနုၤလဲၣ်, ကစၢ်ယွၤအကလုၢ်ကထါလၢအဂ့ၤ, တဖးလၢာ်လံာ်စီဆှံလၢအဂ့ၤ, ဒ်သိးဒီးတဝဲသ့ၣ်သုတသ့ၣ်ညါလၢာ်မနုၤလဲၣ်, တၢ်မ့ၢ်တၢ်တီလၢာ်တဂ့ၤန့ၣ် အဝဲန့ၣ် မုၣ်ကီၤလံၢ်သူဝဲဒၣ် ကျဲတဘိလၢသူဝဲလၢပှၤကညီအတၢ်ကူၣ်သ့ကူၣ်ဘၣ်လၢအတၢ်ဝဲန့ၣ်လွဲန့ၣ်တခါန့ၣ်လီၤ. မုၣ်ကီၤလံၢ်ဘၣ်ယိၣ်ဝဲဒၣ်ဒိၣ်ကတၢၢ်လီၤ. လံာ်စီဆှံတဘ့ၣ်အံၤ ပမ့ၢ်ဖးအီၤလီၤတံၢ်လီၤဆဲး, ပမ့ၢ်ကွဲဝဲဒၣ်ယွၤအသးစီဆှံမၤစၢၤပှၤ, ဒီးပကနၢ်ပၢၢ်ဒီးအကလုၢ်ကထါ, ဒီးပကထံၣ်သ့ၣ်ညါနၢ်ပၢၢ်ဝဲဒၣ်ယွၤတဂၤအံၤအမ့ၢ်အတီ, ဒီးအတၢ်ပာ်ဖျါသ့ၣ်ပာ်ဖျါဝဲရှဲရှဲလဲၣ်လဲၣ်အဃိသတးန့ၣ် မုၣ်ကီၤလံၢ်အတၢ်ဘၣ်ယိၣ်ဒိၣ်ကတၢၢ်အဃိသတးဒီး သူဝဲဒၣ်ကျဲတဘိအံၤလၢသူဝဲဒၣ်လၢမနုၤလဲၣ်, တၢ်ကွဲန့ၢ်လွဲန့ၢ် တၢ်နာ်န့ၢ်လီၤသးတခါအံၤလီၤ. အါစုအါဘျီစ့ၢ်ကီး ပသ့ၣ်ညါလၢ တၢ်မၤတခါအံၤပမၤ ကဘၣ်ယွၤသးလီၤဃီ, ဒီးတၢ်မၤတခါခါလၢပမၤသ့ၣ်တဖၣ်အံၤန့ၣ် ယွၤသ့ၣ်ညါဝဲဒၣ်ဃီ, အဝဲန့ၣ်ပတၢ်ဆိကမိၣ် ဒီးပတၢ်နာ်န့ၢ်လီၤပသးတခါအံၤန့ၣ် အါစုအါဘျီအါဒၣ်တက့ၢ်န့ၣ်မနုၤလဲၣ်, ကမၣ်ဝဲဒၣ်လၢမနုၤလဲၣ်, ယွၤအမဲာ်ညါသပှၢ်ကတၢၢ်န့ၣ်လီၤ. ပကထံၣ်န့ၢ်လံာ်စီဆှံခံတီၤ, ထံၣ်န့ၢ်ဖဲ ကတိၤဒိအခိၣ် 16 ဆၢဖိ 25, ကျဲလၢအလိၤဝဲလၢပှၤကညီအမဲာ်ညါ, ဒီးအကတၢၢ်မ့ၢ်တၢ်သံအကျဲန့ၣ်အိၣ်ဝဲဒၣ်တဘိလီၤ. ပှၤကညီအကျဲ, ပှၤကညီအတၢ်ဆိကမိၣ်, ပှၤကညီအတၢ်ထံၣ်, နာ်ဝဲလၢဘၣ်ဝဲလိၤဝဲ ဂ့ၤဝဲ, ဘၣ်ဆၣ်သနာ်က့န့ၣ် လၢအကတၢၢ်န့ၣ်မ့ၢ်လဲၣ်, တုၤဝဲဒၣ်လၢတၢ်ဟးဂီၤလၢတၢ်သံအပူၤန့ၣ်လီၤ. ဒီးတကးဘၣ်စ့ၢ်ကီး ပကထိၣ်သတြီၤဘၣ်စ့ၢ်ကီးလၢ စံၣ်ညီၣ်ကွီၢ်အခိၣ် 21 ဆၢဖိ 25 န့ၣ်လီၤ. တၢ်လၢမုၢ်နံၤတဖၣ်န့ၣ် စီၤပၤတအိၣ်ဘၣ်လၢအံၣ်စရ့လးအပူၤဘၣ်, ပှၤမၤတၢ်လၢအလိၤလၢအမဲာ်ဒၣ်ဝဲန့ၣ်ကိးဂၤဒဲးလီၤ. ပမ့ၢ်ဘၣ်ကွၢ်စံၣ်ညီၣ်ကွီၢ်ပူၤနီၤ, စီၤယိၤၡူသံဝံၤလီၢ်ခံ, ဒီးပှၤအံၣ်စရ့လးဖိနီၤ ကစၢ်ဒၣ်ဝဲဘၣ်ပၢလီၤဆှၢလီၤသး, အစီၤပၤတအိၣ်ဘၣ်ဆၢကတီၢ်, ဒီးတစုဃီန့ၣ် တဝဲသ့ၣ်ပာ်တီၢ်ဝဲဒၣ်မနုၤလဲၣ်, ကစၢ်ယွၤနီၤ, တအဲၣ်ဒိးကနၣ်ဃုာ်လၢကစၢ်ယွၤလၢၤဘၣ်. အဃိသတးန့ၣ်နီၤ လၢတဂၤဒီးအကျဲဒၣ်ဝဲ တဂၤဒီးအကျဲဒၣ်ဝဲမနုၤလဲၣ်, ထံၣ်ဝဲတၢ်လၢအဘၣ်န့ၣ် တဝဲသ့ၣ်မၤဝဲခဲလၢာ်လီၤ. ဘၣ်ဆၣ်သနာ်က့အီၤဒုန့ၣ် တၢ်သံကွၢ်အိၣ်ဝဲဒၣ်လၢ တၢ်လၢပထံၣ်လၢအဘၣ်ပမၤန့ၣ် မ့ၢ်ယွၤထံၣ်ဝဲဒၣ်လၢအဘၣ်စ့ၢ်ကီးဧါနီၤ. သရၣ်တဂၤလၢအကွဲးဝဲဒၣ်ဖဲအံၤဒီးအမါဒီမါဝၤခံဂၤအံၤနီၤ, တဝဲသ့ၣ် လဲၤဟးဝဲဒၣ် hotel တဖျၢၣ်နီၤ, ဒီး hotel တဖျၢၣ်န့ၣ် အလီၢ်ခံန့ၣ် အိၣ်ဝဲဒၣ်ဒီးပှၢ်တဘ့ၣ်ဖဲန့ၣ်, ဒီးပှၤဟး trek နီၤ, ပှၤဟးဝဲဒၣ် hiking နီၤ, ပှၤဟးကၠိခိၣ်ကလိခါ ပှၤဟးလၢပှၢ်ပူၤကျဲသ့ၣ်တဖၣ်အိၣ်ဝဲဒၣ်လီၤ. အီၤဒုန့ၣ် ကစၢ်နာ်လီၤသးဘူၣ်နီၤ, သ့ၣ်ညါလၢဝဲဒၣ်မ့ၢ် ကျဲန့ၣ် မ့ၢ်ဟးဒ်ဒ်လဲၣ်န့ၣ် ဟဲက့ၤဝဲဘၣ်နီၤ. ဒီးတဝဲသ့ၣ်န့ၣ်လဲၤဝဲဒၣ်လီၤ, စးလီၤဂီၤခီလဲၤဝဲဒၣ်နီၤ. တနၣ်ရံၣ်ဝံၤလီၢ်ခံနီၤ, တဝဲသ့ၣ်နုာ်လီၤလၢပှၢ်ပူၤ, ဒီးကျဲန့ၣ်အိၣ်အါဘိဒီး တဝဲသ့ၣ်လဲၤဝဲအါဘိနီၤ, ဒွးဝဲဒၣ်လၢဟဲက့ၤကဘၣ်နီၤ, နာ်လီၤသးဟဲက့ၤကဘၣ်လီၤ. တနၣ်ရံၣ်ဝံၤလီၢ်ခံလီၤဒုန့ၣ်နီၤ, တဝဲသ့ၣ်ကဟဲက့ၤ အံၤနီၤ, ဟဲက့ၤဃုကျဲ ဟဲက့ၤ ဟဲက့ၤ, ယံာ်ထီၣ်ယံာ်ထီၣ်ဒီးသ့ၣ်ညါဘၣ်လၢသရၣ်တဂၤပာ်ဖျါဝဲဒၣ်နီၤ, ပှၤလၢအပျံၤတၢ်ဒိၣ်ကတၢၢ်န့ၣ် အနီၢ်ကစၢ်ဒၣ်ဝဲလီၤ. နီၤခီဖျိလၢမနုၤလဲၣ် အဟဲက့ၤတဘၣ်လၢၤဘၣ်နီၤ. ဟဲက့ၤတဘၣ်လၢၤဘၣ်အဃိသတးဒီးန့ၣ်နီၤ, ကိးညါနီၤ အဝဲဒၣ်ထံၣ်တိၢ်နီၣ်အသးဒီးပှၤဟးဝဲဒၣ်ပှၢ်ပူၤအိၣ်စ့ၢ်နီၤ, ပှၤတဖုန့ၣ်အီၤဒုန့ၣ် သ့ၣ်ညါကျဲနီၤ, သ့ၣ်ညါကျဲအဃိသတးဒီးအဝဲထံၣ်ဝဲဒၣ်ဒီးပှၤဒူၣ်န့ၣ်မၤစၢၤအီၤ ဒီးတဝဲသ့ၣ်ပာ်ကါအီၤဒု ဘိးအသးစ့ၢ်ကီးနီၤ, တဝဲသ့ၣ်ဟးကျဲန့ၣ်နီၤ, ယံာ်ဝဲဒၣ် 5 မံးလး, 5 မံးလးန့ၣ်တဘိးဘၣ်နီၤ, ကအိၣ်လၢ နွံတၢၢ်ဃိးတၢၢ်ညါနီၤ, တဝဲသ့ၣ်ဟးဖျိးကျဲ. ဘၣ်ဆၣ်သနာ်က့န့ၣ် ပှၤလၢအသ့ၣ်ညါကျဲတဂၤအံၤနီၤ, ဟဲက့ၤဆှၢက့ၤတဝဲသ့ၣ်လၢ တဝဲသ့ၣ်အိၣ်တၢ်လီၢ်ပှဲၤဒၣ်ဖဲန့ၣ်လီၤ. သရၣ်တဂၤပာ်ဖျါဝဲဒၣ်လၢ ခီဖျိလၢအတၢ်နာ်န့ၢ်လီၤသး သ့ၣ်ညါဝဲဒၣ်လၢ ဟဲက့ၤကဘၣ်လီၤ. သ့ၣ်ညါဝဲဒၣ်ပှၢ်ဘ့ၣ်န့ၣ် အဝဲလဲၤတမှံၤလီၤ, လဲၤအိၣ်တၢ်လီၢ်ဖဲန့ၣ် လဲၤတမှံၤ, ဒီးပှၢ်တဘ့ၣ်န့ၣ် အတသ့ၣ်ညါစ့ၢ်ကီးဘၣ်, ဒီးအနာ်အသးလဲၤဝဲဘၣ်အဃိဒီး အဝဲလဲၤဝဲဒီးအဟးဖျိးကျဲ. ဒီးဘၣ်ဆၣ်သနာ်က့န့ၣ် ဘၣ်တဲလၢတၢ်ဆိၣ်ဂ့ၤဒီး ပှၤဟးကျဲန့ၣ်အိၣ်စ့ၢ် ဒီးအသ့ၣ်ညါတၢ်လီၢ်တၢ်ကျဲတဂၤန့ၣ် အဃိသတးဆှၢက့ၤတဝဲသ့ၣ်ဒီး ဟဲက့ၤဝဲဒၣ်လၢမနုၤလဲၣ်, လၢတဝဲသ့ၣ်အိၣ်တၢ်လီၢ်ဘၣ်န့ၣ်လီၤ. ဒ်န့ၣ်အသိးစ့ၢ်ကီးလီၤ, ပကစၢ်ယွၤလၢအအဲၣ်ပှၤတဂၤ တ့လၢပှၤတဂၤအံၤ အတပာ်တ့ၢ်ပှၤလၢ ပတၢ်လဲၤကျဲလၢဟီၣ်ခိၣ်တဘ့ၣ်အံၤ ဆူ ပကလဲၤဆူမူခိၣ်ဘီမုၢ်န့ၣ်ဘၣ်. အဝဲမ့ၢ်ပာ်တ့ၢ်ပှၤပတၢ်လဲၤကျဲလၢဟီၣ်ခိၣ်တဘ့ၣ်အံၤ ပကလဲၤလၢမူခိၣ်ဘီမုၢ်ဂီၢ်ဒ်မနုၤလဲၣ်, ပလဲၤတဘၣ်ဘၣ်, ပကျဲကမၣ်န့ၣ်လီၤ. အဃိသတးန့ၣ် အဝဲဟ့ၣ်လီၤပှၤလၢမနုၤလဲၣ်, အသးစီဆှံ လၢအကမၤစၢၤပှၤ, ဒ်သိးပကဒိးသန့ၤအသးလၢအသးစီဆှံ ပကနၣ်အသးစီဆှံကလုၢ်, ဒီးယွၤသးစီဆှံစ့ၢ်ကီးန့ၣ် ဒုးနဲၣ်ပှၤ ကျဲအိၣ်တဘိ, ဒ်သိးဒီးပကလဲၤတုၤဝဲလၢမူခိၣ်ဘီမုၢ်ကသ့အဂီၢ်န့ၣ် အနဲၣ်ပှၤကျဲတဘိလၢမနုၤလဲၣ်, ပကဘၣ်ဖးဝဲဒၣ် ပကစၢ်ယွၤအကလုၢ်ကထါမ့ၢ်ဝဲဒၣ်လံာ်စီဆှံတဘ့ၣ်န့ၣ်လီၤ. လံာ်စီဆှံတဘ့ၣ်အံၤ ပမ့ၢ်ဖးအီၤ လီၤတံၢ်လီၤဆဲး, ပဃုသ့ၣ်ညါအီၤလီၤတံၢ်လီၤဆဲး, ဒီးပမ့ၢ်ကွဲစ့ၢ်ကီးယွၤသးစီဆှံ သိၣ်လိနဲၣ်လိပှၤမၤစၢၤပှၤဒီး လံာ်စီဆှံတဘ့ၣ်န့ၣ် နဲၣ်ဂ့ၤပှၤကျဲဆူမနုၤလဲၣ်, ကျဲဆူမူခိၣ်ဘီမုၢ်န့ၣ်လီၤ. တၢ်လီၢ်လၢပကလဲၤန့ၣ် မ့ၢ်ဝဲဒၣ် ဟံၣ်လၢမူခိၣ်တခါန့ၣ် လံာ်စီဆှံတဘ့ၣ်အံၤလီၤ, လၢအနဲၣ်က့ၤပှၤကျဲန့ၣ်လီၤ. အဃိဒီးပကထံၣ်ဘၣ်ဝဲဒၣ်လၢ ပှၤကညီအတၢ်ကူၣ်သ့ကူၣ်ဘၣ်လၢတၢ်နာ်န့ၢ်လီၤအသး ဒီးတၢ်ဒိးသန့ၤအသးလၢယွၤသးစီဆှံ, ဒီးတၢ်ဖးကစၢ်ယွၤကလုၢ်ကထါန့ၣ် ကွၢ်ဝဲဒၣ်လီၤဆီဝဲဒၣ်ဒိၣ်မးလီၤ. ဒ်ပသ့ၣ်ညါအသိး, ဒ်သရၣ်တဂၤလၢထံၣ်တိၢ်နီၣ်အသးလၢပှၤတဂၤလၢအဟးလၢပှၢ်ပူၤသ့ၣ်ညါကျဲ, ဒီးဟဲက့ၤဆှၢတဝဲသ့ၣ်လၢတၢ်လီၢ်လၢတဝဲသ့ၣ်အိၣ်တၢ်လီၢ်ဘၣ်အသိးန့ၣ် လီၤဆီဒိၣ်မးန့ၣ်လီၤ. ဒ်န့ၣ်အသိးလီၤ, ပဝဲဒၣ်ကိးနီၢ်ဂၤဒဲးန့ၣ် ပတဘၣ်နာ်န့ၢ်အီၤပှၤတဂၤလၢအကူၣ်သံကူၣ်ဘၣ်တဂ့ၤ, ဒီးပတမ့ၢ်ပှၤတဂၤလၢ ပာ်လီၤသးလၢပမ့ၢ်ဝဲဒၣ်ကူၣ်သံကူၣ်ဘၣ်အဃိန့ၣ် ပတလိၣ်ဖးကစၢ်ကလုၢ်ကထါဘၣ်, ဒီးပကနာ်န့ၢ်လီၤပသးလၢယွၤန့ၣ် ကနၢ်ပၢၢ်ပှၤဒၣ်ဝဲလီၤန့ၣ် မ်သုကတဘ့ၣ်ဒ်န့ၣ်တဂ့ၤ. ဖဲဒၣ်ယၡါယၤအခိၣ် 53 ဆၢဖိ 6 န့ၣ် ပဝဲဒၣ်အံၤ ဒ်သိအသိးန့ၣ် ပဟးဖျိးကျဲခဲလၢာ်လံ. ပလဲၤကပၤကပၤတဂၤလၢအကျဲဒၣ်ဝဲ တဂၤလၢအကျဲဒၣ်ဝဲစုာ်စုာ်လီၤ. ယွၤပာ်ပတၢ်အၢတၢ်သီခဲလၢာ်လၢအလိၤလီၤ. ပဝဲဒၣ်ပှၤဟီၣ်ခိၣ်ဖိခဲလၢာ်နီၤ ပလီၤဂာ်ဒ်သိးသိလၢမနုၤလဲၣ်, အကစၢ်တအိၣ်ဘၣ်, လၢဟးဖျိးကျဲ, ဒီးလဲၤကနူၤနူၤကနူၤနူၤပၤပၤ, ဒီးပကျဲကမၣ်လီၤ. ဘၣ်ဆၣ်သနာ်က့ ယွၤပၢ်ကစၢ်ယွၤတဂၤအံၤ ခီဖျိအဲၣ်ပှၤဒိၣ်အဃိန့ၣ် ဟံးန့ၢ်ပတၢ်ဒဲးဘးဟါအံၤပာ်လီၤဝဲလၢမနုၤလဲၣ်, လၢအဖိခွါကစၢ်ယ့ၣ်ၡူးခရံာ်အလိၤ လၢကဟံးန့ၢ်ဝဲဒၣ်ပတၢ်ဒဲးဘး ဒီးသံလၢပဂီၢ်န့ၣ်လီၤ. ဒ်သိးဒီးပကတုၤက့ၤလၢ ပတၢ်လီၢ်လၢပအဲၣ်ဒိးလဲၤဝဲတခါအံၤလၢဟံၣ်လၢမူခိၣ်တခါအံၤန့ၣ် ပကဘၣ်ပိာ်ဝဲဒၣ်ကစၢ်ယ့ၣ်ၡူးခရံာ်အကျဲန့ၣ်လီၤ. ဒီးကစၢ်ယ့ၣ်ၡူးခရံာ်အကျဲန့ၣ် ပမ့ၢ်ဖးအကလုၢ်ကထါမးလီၤမနုၤလဲၣ်, ပကသ့ၣ်ညါဘၣ်ဝဲဒၣ် အကျဲမုၢ်မုၢ်နီၢ်ဒီးကဆှၢပှၤဆူတၢ်မူအထူအယိာ်န့ၣ်လီၤ. ဒီးပကထိၣ်သတြီၤအံၤလၢလီၢ်ခံကတၢၢ်န့ၣ် ပာ်ဖျါဝဲဒၣ်န့ၣ် ပှၤကညီ အတၢ်ဆိကမိၣ် အတၢ်ကူၣ်သ့ကူၣ်ဘၣ် လၢအမ့ၢ်တဒိးသန့ၤအသးလၢယွၤသးစီဆှံအတၢ်မၤစၢၤဘၣ်န့ၣ် ဒွဲၣ်သ့ၣ်လဲၤတၢ်တသ့ နၢ်ပၢၢ်တၢ်တသ့နီတမံၤဘၣ်. ဒၤနံးယ့လးခိၣ် 2 ဒီး 10 ယၤန့ၣ် ပာ်ဖျါထီၣ်ဝဲဒၣ်လၢ ပှၤအိၣ်ဖဲန့ၣ်ခံဖု, ပကထံၣ်ဘၣ်ဝဲဒၣ်လၢစီၤပၤနဘူၤခၣ်နံစၢ်အတၢ်မံမီၢ်, မံမီၢ်ဝဲ, ဘၣ်ဆၣ်သနာ်က့န့ၣ် ယွၤထုးထီၣ်က့ၤအတၢ်မံမီၢ်တခါဒီးန့ၣ် အတသ့ၣ်ညါလၢၤအတၢ်မံမီၢ်လၢၤဘၣ်. ဒီးအဘၣ်ကိၢ်ဘၣ်ဂီၤ, ဒီးသူၣ်ကိၢ်သးဝး ဒီးအမၢဝဲဒၣ်မနုၤလဲၣ်, ပှၤကူၣ်ဘၣ်ကူၣ်သ့သ့ၣ်တဖၣ်လၢအတနာ်ယွၤဘၣ်သ့ၣ်တဖၣ်, ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်မနုၤလဲၣ်, ပမ့ၢ်တဲလၢအဖုၣ်န့ၣ် ဒွဲၣ်သ့ၣ်န့ၣ် တနၢ်ပၢၢ်ဝဲဒၣ် တၢ်မံမီၢ်တခါဘၣ်. အဲၣ်ဒိးလၢစီၤပၤတဲဖျါထီၣ်ဘၣ်ဆၣ်သနာ်က့ စီၤပၤတသ့ၣ်ညါစ့ၢ်ကီးဘၣ်ဒီး တဲဝဲတသ့ဘၣ်. ဒီးပမ့ၢ်က့ၤကထိၣ်သတြီၤဝဲဒၣ်ဒီးလၢ စီၤဒၤနံးယ့လးဒီးအသကိးဒီး ပထံၣ်ဘၣ်လၢစီၤဒၤနံးယ့လးထီဘိန့ၣ် ပာ်ဒိၣ်ယွၤ, ဒီးဃ့တၢ်လၢယွၤ, ဒီးပသ့ၣ်ညါလၢအဃ့တၢ်လၢယွၤအဃိဒီး ယွၤပာ်ဖျါထီၣ်က့ၤဝဲဒၣ်စီၤပၤနဘူၤခၣ်နံစၢ်တၢ်မံမီၢ်တခါအံၤ, ဒီးပသ့ၣ်ညါဘၣ်လၢစီၤဒၤနံးယ့လး တဲပၠးက့ၤဝဲဒၣ်စီၤပၤအတၢ်မံမီၢ်, ဒီးဘၣ်ဃးဝဲဒၣ်လၢစီၤပၤအဘီမုၢ်, ဒီးဘီမုၢ်သ့ၣ်တဖၣ်ကဟဲပၢၢ်လီၢ်ခံ, ဒီးတၢ်ကမၤသးလၢမုၢ်နံၤခံကတၢၢ်သ့ၣ်တဖၣ်အံၤ ဝံကလုၢ်ကထါတခါအံၤ လၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. ခီဖျိလၢစီၤဒၤနံးယ့လးဒိးသန့ၤသးလၢယွၤအဃိဒီး အဝဲထံၣ်သ့ၣ်ညါနၢ်ပၢၢ်ဝဲဒၣ်မနုၤလဲၣ်, တၢ်မ့ၢ်တၢ်တီတခါလၢယွၤဟ့ၣ်လီၤဝဲဒၣ် စီၤပၤနဘူၤခၣ်နံစၢ်အတၢ်မံမီၢ်တခါအံၤ မတဂၤမးတသ့ၣ်ညါဘၣ်, သ့ၣ်ညါထဲစီၤဒၤနံးယ့လးဒီးအသကိးသ့ၣ်တဖၣ်ဧိၤန့ၣ်လီၤ. ဒ်န့ၣ်အသိး လံာ်စီဆှံလၢမုၢ်လွံၢ်နံၤအတၢ်မၤလိတနံၤညါအံၤန့ၣ် တဲဝဲဒၣ်လၢမနုၤလဲၣ်, ပှၤကညီအတၢ်ကူၣ်သ့ကူၣ်ဘၣ်န့ၣ်မနုၤလဲၣ်, တသ့ၣ်ညါဝဲဒၣ် ယွၤအတၢ်ခူသူၣ်, ယွၤအတၢ်ပာ်ဖျါသ့ၣ်တဖၣ်န့ၣ် ဒွဲၣ်သ့ၣ်ဃုထံၣ်သ့ၣ်ညါဝဲတသ့ဘၣ်. လၢပဝဲဒၣ်နၤယၤပှၤဒ်ပမ့ၢ်အခရံာ်ဖိအသိး ပဖးဘၣ်ပကစၢ်ကလုၢ်ကထါမ့ၢ်လံာ်စီဆှံတဘ့ၣ်အံၤ ခီဖျိလၢယွၤသးစီဆှံအတၢ်မၤစၢၤပှၤအဃိသတးဒီး ပနၢ်ပၢၢ်ဝဲဒၣ်မနုၤလဲၣ်, ယွၤအတၢ်ဘၣ်တ့သ့ၣ်တဖၣ်, ဒီးပနၢ်ပၢၢ်ဝဲဒၣ် ယွၤအတၢ်ခူသူၣ် အတၢ်အုၣ်က့ၤခီၣ်က့ၤ လၢပှၤတၢ်ဒဲးဘးဖိအဂီၢ်သ့ၣ်တဖၣ် ပနၢ်ပၢၢ်ဝဲဒၣ်န့ၣ်လီၤ. အဃိပစံးဘျုးဘၣ် ကစၢ်ယွၤဒိၣ်မးလၢမနုၤလဲၣ်, အဝဲဟ့ၣ်ဒုးသ့ၣ်ညါနၢ်ပၢၢ်ပှၤလၢအတၢ်ခူသူၣ်သ့ၣ်တဖၣ်, ဒီးအကလုၢ်ကထါသ့ၣ်တဖၣ် ဒီးအတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ယနာ်လၢမုၢ်လွံၢ်နံၤတၢ်မၤလိတခါအံၤ ကကဲဘျုးလၢသုဂီၢ်ကိးနီၢ်ဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤသုကိးဂၤဒဲးန့ၣ်တက့ၢ်. တၢ်ဘျုး မုၢ်ယဲၢ်နံၤတၢ်မၤလိ အခိၣ်တီန့ၣ်မ့ၢ်ဝဲတၢ်ဒုးလၢသးတၢ်ဆိကမိၣ်အဂီၢ်, တၢ်မၤလိအဲၣ်ဒိးဝဲဒၣ်လၢ ပကကွၢ်ကီၤ 2 ကရံၣ်သူး ခိၣ် 4 ဆၢဖိ 3 တုၤလၢ 6 ဒီးဖဲအံၤန့ၣ် စံးကဒီးဝဲဒ်လဲၣ်ဃီလဲၣ်န့ၣ်, လၢအဝဲသ့ၣ်ပူၤ ဟီၣ်ခိၣ်အကစၢ်မၤခံပှၤလၢအတစူၢ်တနာ်ဘၣ်အသး, ဖဲ 2 ကရံၣ်သူး ခိၣ် 4 ဆၢဖိ 4, လံာ်စီဆှံတဆၢအံၤ အခီပညီမ့ၢ်မနုၤလဲၣ်. ဘၣ်မနုၤလၢအဝဲသ့ၣ်မဲာ်ခံးဝဲအဃိလဲၣ်. မဲာ်ကအိးထီၣ်အသးလၢကျဲဒ်လဲၣ်. ပကကွၢ်သကိး 2 ကရံၣ်သူး ခိၣ် 4 ဆၢဖိ 3 တုၤလၢ 6 မ့ၢ်နီၤ, အပၣ်ဝဲဒၣ်စ့ၢ်ကီးဒီးအဆၢဖိ 4 န့ၣ်လီၤ. ဘၣ်ဆၣ်ဒီးပတၢ်သးခုအကစီၣ်မ့ၢ်အိၣ်ကျၢၢ်ဘၢဒီး မ့ၢ်အိၣ်ကျၢၢ်ဘၢလၢပှၤတုၤတၢ်ဟးဂီၤတဖၣ်အမဲာ်ညါလီၤ. လၢအဝဲသ့ၣ်အပူၤ ဟီၣ်ခိၣ်အကစၢ်မၤခံပှၤလၢအတစူၢ်တနာ်ဘၣ်အသး, ဒ်သိးခရံာ်လၢအမ့ၢ်ယွၤအက့ၢ်အဂီၤတဂၤန့ၣ် အလၤကပီၤအတၢ်သးခုကစီၣ်အတၢ်ကပီၤ သုတကပီၤထီၣ်ဘၣ်အီၤတဂ့ၤလီၤ. အဂ့ၢ်ဒ်အံၤ, ပစံၣ်တဲၤတဲလီၤ ပကစၢ်ဒၣ်ပဝဲဘၣ် မ့ၢ်ကစၢ်ယ့ၣ်ၡူးခရံာ်, ဒီးပကစၢ်ဒၣ်ပဝဲလၢ သုခ့သုပှၤလၢယ့ၣ်ၡူးအဃိလီၤ. အဂ့ၢ်ဒ်အံၤ, ယွၤလၢအစံးကဲထီၣ်တၢ်ကပီၤလၢတၢ်ခံးအပူၤတဂၤန့ၣ် ကပီၤထီၣ်လၢပသးကံၢ်ပူၤ, လၢတၢ်ကပီၤဘၣ်ဃးဒီးတၢ်သ့ၣ်ညါယွၤအလၤကပီၤ လၢအကဲကပီၤလၢယ့ၣ်ၡူးအမဲာ်အလိၤအဃိလီၤ. ပကကွၢ်ဃီၤလံာ်စီဆှံအတၢ်စံးဖဲဖဲအံၤနီၤ, တၢ်ဒုးလၢမုၣ်ကီၤလံၢ်ဒီးကစၢ်ခရံာ်အဘၢၣ်စၢၤအံၤ မ့ၢ်တၢ်ဒုးလၢပှၤကညီဒီးသးတဖၣ်အဂီၢ်န့ၣ်လီၤ. ပသးတၢ်နၢ်ပၢၢ် ပတၢ်ဆိကမိၣ်သ့ၣ်တဖၣ်အကါဒိၣ်မး, ဘၣ်မနုၤအဃိလဲၣ်န့ၣ် ပကဘၣ်ဆၢထၢၣ်တၢ်အဃိန့ၣ်လီၤ. မုၣ်ကီၤလံၢ်အတၢ်ဖံးတၢ်မၤအဒိၣ်ကတၢၢ်န့ၣ် မ့ၢ်တၢ်မၤဘျီၣ် မ့တမ့ၢ်မၤခံးပှၤကညီအသးန့ၣ်လီၤ. အဝဲမၤတၢ်အံၤလၢကထုးကွံာ်ပှၤကညီလၢကဖးကစၢ်ယွၤအကလုၢ်ကထါ, မၤသဘံၣ်သဘုၣ်သးအတၢ်ဆိကမိၣ်ခီဖျိတၢ်မၤအါလၢဟီၣ်ခိၣ်အတၢ်အိၣ်မူအဂီၢ်, ဒီးခီဖျိတၢ်ပာ်ထီၣ်ထီကစၢ်ဒၣ်ဝဲအသးတဖၣ်န့ၣ်လီၤ. ဖဲဖဲအံၤန့ၣ် ပမ့ၢ်တဖးယွၤကလုၢ်ယွၤကထါဘၣ်, ပမ့ၢ်ပာ်ဒိၣ်အဟီၣ်ခိၣ်အတၢ်သူၣ်လီသးကွံ ဒိၣ်န့ၢ်ဒံးယွၤကလုၢ်ယွၤကထါ, ဒီးပမ့ၢ်ပာ်ထီၣ်ထီပသးအခီပညီန့ၣ် ပတလိၣ်ဒိကနၣ်ပှၤအဂုၤအဂၤဘၣ်, ပတလိၣ်ဃုထံၣ်သ့ၣ်ညါအါထီၣ်တၢ်မ့ၢ်တၢ်တီဘၣ်န့ၣ်ဒီး ခီပညီန့ၣ် ပသးအံၤကခံးဝဲဒၣ်, မုၣ်ကီၤလံၢ်န့ၣ် ကမၤခံးဝဲဒၣ်ပသူၣ်ပသးန့ၣ်လီၤ. တၢ်မၤလိစဲးကွဲးဝဲဒၣ်ဒ်လဲၣ်ဃီလဲၣ်န့ၣ် ပှၤလၢအလီၤမၢ်ကွံာ်တဖၣ်အတၢ်သ့ၣ်ညါတအိၣ်ဘၣ်န့ၣ် တမ့ၢ်လၢအဝဲသ့ၣ်သ့ၣ်ညါတၢ်တသ့ဘၣ်အဃိဘၣ်. မ့ၢ်လၢအဝဲသ့ၣ်တသ့ၣ်ညါဝဲဘၣ်အဃိန့ၣ်လီၤ. ပှၤအါကလဲာ်အိၣ်ဒီးတၢ်ခွဲးတၢ်ယာ်တဖၣ်လၢကသ့ၣ်ညါတၢ်မ့ၢ်တၢ်တီအဂီၢ်လီၤ. ဘၣ်ဆၣ်တဃုထၢလၢကနာ်တၢ်ဘၣ်ဒီး မုၣ်ကီၤလံၢ်မၤခံးအဝဲသ့ၣ်အမဲာ်ချံတဖၣ်န့ၣ်လီၤ. မုၣ်ကီၤလံၢ်အဘီအမုၢ်န့ၣ် မ့ၢ်ဘီမုၢ်လၢအခ့ၢ်သူလီၤ. တၢ်သးခုကစီၣ်အံၤ မ့ၢ်ကျဲထဲတဘိလၢမုၣ်ကီၤလံၢ်အတၢ်ကူၣ်ထီၣ်ဖးလီၤအၢသီဒီးအတၢ်လံၣ်တၢ်လီအံၤအိၣ်ဖျါထီၣ်ဝဲဒီး မ့ၢ်စ့ၢ်ကီးတၢ်တမံၤလၢပှၤကညီထံတၢ်ကပီၤလၢတၢ်ခံးကျါအံၤသ့ဝဲဒၣ်န့ၣ်လီၤ. မ့တမ့ၢ်လၢတၢ်သးခုကစီၣ်, တၢ်လၢတၢ်သးခုကစီၣ်န့ၣ် အကဲဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်အကျိၤ အတၢ်ဖံးတၢ်မၤလၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်တတူၢ်လိာ်ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤလၢပဂီၢ်ဘၣ်န့ၣ်ဒီး ပသ့ၣ်ညါတၢ်မ့ၢ်တၢ်တီတသ့ဘၣ်, ဒီးမုၣ်ကီၤလံၢ်န့ၣ် ကမၤခံးဝဲဒၣ်ပသူၣ်ပသးန့ၣ်လီၤ. တၢ်ဂ့ၢ်မိၢ်ပှၢ်လၢလံာ်စီဆှံအသီတကတြူၢ်အံၤန့ၣ် မ့ၢ်ကစၢ်ခရံာ်တၢ်အိၣ်မူ, တၢ်သံဒီးတၢ်ဂဲၤဆၢထၢၣ်က့ၤအဂ့ၢ်အကျိၤန့ၣ်လီၤ. ကစၢ်ခရံာ်န့ၣ် မ့ၢ်တၢ်သးခုကစီၣ်အကံၢ်အလဲဒီးကစၢ်ယွၤအကလုၢ်ကထါတၢ်ဂ့ၢ်မိၢ်ပှၢ်န့ၣ်လီၤ. ကစၢ်ယွၤအကလုၢ်ကထါခဲလၢာ်န့ၣ် အုၣ်အသးလၢကစၢ်ခရံာ်အဂ့ၢ်အကျိၤလီၤ. ပကစဲးကွၢ်ခါဆူညါ, တၢ်မၤလိအဲၣ်ဒိးဝဲဒၣ်လၢပကကွၢ်ဃီၤယိၤဟၣ်ခိၣ် 1 အဆၢဖိ 4, 5, 9 ဒီး 14 နီၤ. ဒီးစံးဝဲဒၣ်ဒ်လဲၣ်ဃီလဲၣ်န့ၣ် လံာ်စီဆှံအဆၢသ့ၣ်တဖၣ်အံၤ စံးကတိၤကစၢ်ခရံာ်အဂ့ၢ်အကျိၤဒ်လဲၣ်. ကွၢ်ထံလီၤဆီဒၣ်တၢ် ယိၤဟၣ်ခိၣ် 1 အဆၢဖိ 14 န့ၣ်တက့ၢ်. ပကကွၢ်ဃီၤလံာ်စီဆှံအဆၢသ့ၣ်တဖၣ်အံၤ, ယိၤဟၣ်ခိၣ် 1 အဆၢဖိ 4, 5, 9 ဒီး 14, တၢ်မူအိၣ်ဝဲလၢအပူၤ, ဒီးတၢ်မူန့ၣ်မ့ၢ်ပှၤကညီအတၢ်ကပီၤလီၤ. ဒီးတၢ်ကပီၤန့ၣ် ကပီၤထီၣ်လၢတၢ်ခံးကျါ, ဒီးတၢ်ခံးန့ၣ် တတူၢ်လိာ်ဘၣ်အီၤဘၣ်. တၢ်ကပီၤအနီၢ်နီၢ်န့ၣ် မ့ၢ်တၢ်လၢအဒုးကပီၤထီၣ်ကယဲၢ်ပှၤကညီလၢအဟဲနုာ်လၢဟီၣ်ခိၣ်ချၢအံၤလီၤ. ဒီးတၢ်ကလုၢ်န့ၣ် ကဲထီၣ်လၢတၢ်ညၣ်, ဒီးလၢပှဲၤဒီးတၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီအိၣ်ဝဲဆိးဝဲလၢပကျါ, ဒီးပထံၣ်ဘၣ်အလၤကပီၤ လီၤဂာ်လၢပၢ်အဖိခွါတဂၤဃီအလၤကပီၤလီၤ. လံာ်စီဆှံသ့ၣ်တဖၣ်အံၤန့ၣ် တဲတၢ်ဂ့ၢ်ဘၣ်ဃးဒီးကစၢ်ယ့ၣ်ၡူးခရံာ်န့ၣ်လီၤ. တၢ်မၤလိစဲးကွဲးဝဲဒၣ်ဒ်လဲၣ်ဃီလဲၣ်န့ၣ်, ဖဲခရံာ်ဖိအတၢ်အိၣ်ဖှိၣ်အဆၢကတီၢ်ဖဲအနံၣ်အကယၤတဖၣ်အတီၢ်ပူၤန့ၣ်, စံးတၢ်န့ၣ် ပှၤခရံာ်ဖိလၢစီၤပီလူးသ့ၣ်အစိၤ လၢကစၢ်ယ့ၣ်ၡူးခရံာ်လၢအပျဲၢ်အဘီၣ်သ့ၣ်တဖၣ်အစိၤမ့ၢ်နီၤ, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ဟ့ၣ်လီၤအသးဆူကစၢ်ယ့ၣ်ၡူးခရံာ်အပူၤ ဒ်အမ့ၢ်တၢ်ကပီၤလၢတၢ်ခံးကျါအသိးန့ၣ်လီၤ. အဝဲသ့ၣ်ဘၣ်တၢ်ပှ့ၤက့ၤအီၤလၢခရံာ်အတၢ်ဘျုးတၢ်ဖှိၣ်ဒီး ဘၣ်တၢ်ဆီတလဲကွံာ်အဝဲသ့ၣ်လၢကစၢ်ခရံာ်အတၢ်အဲၣ်န့ၣ်လီၤ. တၢ်သံဒၣ်လဲာ် မၤထီၣ်တဲာ်တၢ်သူၣ်တီသးတီအတၢ်စၢဃာ်ဒီးကစၢ်ခရံာ်တသ့ဘၣ်. အဝဲသ့ၣ်သ့ၣ်ညါမုၣ်ကီၤလံၢ်အတၢ်လံၣ်တၢ်လီခီဖျိကစၢ်ခရံာ်အတၢ်သးခုကစီၣ်အတၢ်လၤတၢ်ကပီၤန့ၣ်လီၤ. ကစၢ်ခရံာ်အိၣ်ဒီးပှၤကညီပိာ်မုၣ်ပိာ်ခွါသ့ၣ်တဖၣ်, ဒီးလၢကစၢ်ခရံာ်အဘျုးအဖှိၣ်အပူၤန့ၣ် အဝဲသ့ၣ်ဆၢထၢၣ်ဂၢၢ်ကျၢၤဒူဒူလၢတၢ်မ့ၢ်တၢ်တီအဂီၢ်န့ၣ်လီၤ. ဖဲနံၣ်အကယၤအဆိတဖၣ်အဆၢကတီၢ်န့ၣ် ကစၢ်ခရံာ်အတၢ်အဲၣ်တၢ်ကပီၤအဘျုးအဖှိၣ်ဒီးတၢ်မ့ၢ်တၢ်တီတဖၣ် ကပီၤထီၣ်လၢတၢ်ခံးကျါကိးဆၢကတီၢ်ဒဲးန့ၣ်လီၤ. ပထံၣ်ဘၣ်ဝဲဒၣ်လၢပှၤတဂၤလၢ်လၢ်တူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်အိၣ်မူန့ၣ် သ့ၣ်ညါဝဲဒၣ်တၢ်မ့ၢ်တၢ်တီဒီးကအိၣ်မူဝဲဒၣ်လၢတၢ်ကပီၤအပူၤန့ၣ်လီၤ. ကစၢ်ယွၤအကလုၢ်ကထါ မ့ၢ်တၢ်မ့ၢ်တၢ်တီ, မ့ၢ်နီၣ်ထိၣ်လၢပသးသမူန့ၣ်လီၤ. ပှၤလၢအသးဟ့ကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်မုၣ်ကီၤလံၢ်လီၤ. ပမ့ၢ်ကွၢ်ဝဲဒၣ် တၢ်သူၣ်ဟ့သးဟ့ဒီးတၢ်ထီဒါတၢ်မ့ၢ်တၢ်တီအံၤ ဒုးဟူးထီၣ်ဂဲၤထီၣ်ကစၢ်ယွၤအဒုၣ်အဒါ လၢကိးဆၢကိးကတီၢ်ဒဲး. အဃိမ့ၢ်န့ၣ် ကစၢ်ယွၤကလုၢ်ကထါမ့ၢ်တၢ်မ့ၢ်တၢ်တီန့ၣ် ဟီၣ်ခိၣ်ချၢတၢ်မ့ၢ်တၢ်တီတအိၣ်ဘၣ်. ပှၤလၢအထီဒါကစၢ်ယွၤကလုၢ်ကထါန့ၣ် အိၣ်ဝဲဒၣ်ထီဘိန့ၣ်လီၤ. တၢ်သးဟ့ကစၢ်ယွၤကလုၢ်ကထါန့ၣ် ဒ်အါထီၣ် ဒ်ဒိၣ်ထီၣ် ဒ်ဆူၣ်ထီၣ်န့ၣ်လီၤ. ပှၤလၢအသးဟ့ကစၢ်ယွၤကလုၢ်ကထါသ့ၣ်တဖၣ်ဒီး ပကသးဟ့ဒၣ်ဝဲ, ဒီး မ်ပဝဲကိးဂၤဒဲး, ပနၢ်ဟူ ပဒိကနၣ်တၢ်ဖိကိးဂၤဒဲး, မ်ပအဲၣ်ကစၢ်ယွၤကလုၢ်ကထါ, မၤဘၣ်လိာ်သးဒီးကစၢ်ယွၤကလုၢ်ကထါ, ဒီးပကွဲမုာ်သးစီဆှံလၢပသးကံၢ်ပူၤ, ဒ်သိးကစၢ်ယွၤကလုၢ်ကထါလၢပနၢ်ဟူ ဒီးပမၤလိ ဒီးပနၢ်ပၢၢ်သ့ၣ်တဖၣ်န့ၣ် ပကဟံးဃာ်ပၢၤဃာ်ဒီးပကအိၣ်မူပိာ်ထွဲ စိာ်မူစိာ်ဂဲၤအီၤန့ၣ် မ့ၢ်ဝဲဒၣ် တၢ်ဟ့ၣ်ဂံၢ်ဘါလီၢ်ခံကတၢၢ်န့ၣ်လီၤ. ဒီးစံးဘျုးဘၣ်ဝဲဒၣ်သရၣ်သမါသ့ၣ်တဖၣ်ကိးဂၤဒဲး လၢအဝဲသ့ၣ် ဒ်တၢ်နၢ်ပၢၢ်ဝဲအသိး ဂုာ်ကျဲးစၢးနီၤလီၤ တဲဖျါအါထီၣ် တဲရှဲထီၣ်ဒ်သိးပဝဲကိးဂၤဒဲး ပကနၢ်ပၢၢ်ကညီအဂီၢ် တၢ်ဃုစံးဘျုးသုကိးဂၤဒဲးန့ၣ်လီၤ. မ်ကစၢ်ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိဒီးသရၣ်သမါသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးနွံလၢခဲစ့ၢ်ကီး ကွဲမုာ်ဘၣ်သု, သုကဟဲဒိကနၣ် ဒီးမၤလိအါထီၣ်ကစၢ်ယွၤကလုၢ်ကထါ, ဒီးနီၤလီၤကစၢ်ယွၤကလုၢ်ကထါ လၢတၢ်လၢသုနၢ်ပၢၢ်သ့တဖၣ်ဆူပှၤ လၢသုခိၣ်သုဃၢၤန့ၣ် မ့ၢ်တၢ်ဟ့ၣ်ဂံၢ်ဘါန့ၣ်လီၤ. တၢ်ဘျုးလီၤ. ဒီးဘါထုကဖၣ်ပျၢ်က့ၤ ပလံၤခိၣ်ပၢ် စံးဘျုးကစၢ်ပၢ်ပှၤ လၢတၢ်မၤလိနကလုၢ်ကထါခီၣ်ထံးခါသးကတၢၢ်အဃိသတး ဃုစံးဘျုးကစၢ်ပၢ်ပှၤ ကစၢ်ယွၤကလုၢ်ကထါ မ့ၢ်တၢ်မ့ၢ်တၢ်တီန့ၣ်လီၤ. ဒီးတၢ်မ့ၢ်တၢ်တီဝဲအံၤ ဒ်သိးဒီးပတဆါအီၤကွံာ်ညီညီတဂ့ၤ. မ့မ့ၢ်တခီ ကသ့ဟံးဃာ်ပၢၤဃာ် ဒီးကမ့ၢ်ယွၤအကလုၢ်လၢမၤကဆှဲကဆှီလၢပကသူၣ်ဖှံပသးလဲ ဒ်သိးဒီးပကအိၣ်မူက့ၤဒ်တၢ်ဘၣ်နသးစ့ၢ်ကီးန့ၣ်တက့ၢ်. ကိးနံၤဒဲးပကသ့ကတဲာ်ကတီၤလိာ်သး, ပကထိၣ်လီၤက့ၤတၢ်အိၣ်မူလၢနကလုၢ်ကထါ တၢ်နဲၣ်ကျဲအသိးဒီးပအိၣ်မူဒီးဃုထၢ တၢ်မၤတၢ်အဲၣ်တီ တၢ်ဂ့ၤတၢ်ဝါကိးနံၤဒဲးစ့ၢ်ကီး ပစံးဘျုးစ့ၢ်ကီးန့ၣ်တက့ၢ်. ဟ့ၣ်ပှၤဂံၢ်ဘါဒ်သိးပကထီဒါမုၣ်ကီၤလံၢ် တၢ်လ့ပစီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆၢကဒီးဒိကနၣ်အခိၣ် ဒီးတၢ်သမါခိၣ်ဒဲးစ့ၢ်ကီးန့ၣ်တက့ၢ်. တၢ်လၢမူထူသးဃ့ ဒီးပဃ့တၢ်ခဲလၢာ်လၢခရံာ်ဖိမုၣ်ခိၣ်ဧၢ, အၤမ့ၣ်.